စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ January ထီၣ် 26 သီ, 2024, ဒီးပကမၤလိသကိးလံာ်ကလၤတံ အဆၢဒိၣ် 6 အဆၢဖိ 1 ပလၢ 18 အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, တၢ်ဘျုးလီၤ. တနံၤတဆၢဒိၣ်ဒီး ခဲအံၤပတုၤလၢလံာ်ကလၤတံလၢခံကတၢၢ်တဆၢဒိၣ်ဒီး ပစံးဘျုးက့ၤနၤလီၤ. ဒီးလံာ်ကလၤတံအတၢ်သိၣ်တၢ်သီသ့ၣ်တဖၣ်, ဒီးအတၢ်မၤလိာ်သ့ၣ်တဖၣ်, အတၢ်သိၣ်လိနဲၣ်ကျဲသ့ၣ်တဖၣ် ပကသ့ပိာ်ထွဲဝဲကထီၣ်ဘးအဂီၢ်န့ၣ် ကစၢ်ဧၢ, ဟ့ၣ်ပှၤတၢ်ဂံၢ်တၢ်ဘါ, ဒီးတနံၤညါတၢ်မၤလိအပူၤစ့ၢ်ကီး ပကနၢ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပစံးဘျုးက့ၤနတၢ်အဲၣ်တၢ်ကွံနတၢ်ခုကယာ်နတၢ်ဆှၢပှၤ လၢနံၣ်သီလါသီအပူၤ ပတုၤလၢ 26 သီဒီးတၢ်ဘျုးလီၤ. ဒီးကစၢ်ဆိၣ်ဂ့ၤက့ၤ မုၢ်တနံၤအတၢ်အိၣ်မူ ပကအိၣ်မူလၢယွၤအလၤကပီၤအဂီၢ် ကိးဒံကိးဂၤဒဲး, လဲၤက့ၤဖံးမၤအိၣ်ဆိးအီၤ တမံၤလၢ်လၢ် ကစၢ်ကွၢ်က့ၤပှၤ တၢ်ဃ့ၢ်မှံဟးဖျိး တၢ်သံလီၤသံကျဲ တၢ်ဒုးတၢ်ယၤ တၢ်တတၢၢ်တနါခဲလၢာ်အပူၤန့ၣ် ကစၢ်ယွၤခုလုၢ်ကယာ်ဘၢပှၤ ပကအိၣ်ထီၣ်ထီ လၢတၢ်ကီတၢ်ခဲတၢ်အၢတၢ်သီ, ဒီးပှၤတကထိကလီၤဃံၤလၢပဃၢၤ ပှၤတကလးလၢပစုထွဲဘၣ်ဆၣ် အသုတဟဲဘူးပှၤဒီးပှၤတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ကလၤတံ ဆၢဒိၣ် 6 ဆၢဖိ 1 ပလၢ 18 အဝဲလၢခ့ခါကျိာ်အီၤန့ၣ် ဟ့ၣ်ဂၤတၢ်ဂ့ၢ်မိၢ်ပှၢ်ခံမံၤန့ၣ်လီၤ. တၢတမံၤအံၤန့ၣ်န့ၣ် ဝံလိာ်တဂၤဒီးတဂၤအတၢ်ဝံတၢ်ယိး ဆၢဖိ 1 ပလၢ 10, ဒီးခံမံၤတမံၤအံၤန့ၣ်န့ၣ် တၢ်ဟ့ၣ်ပလီၢ်ဒီးတၢ်ဆၢဂ့ၤဆၢဝါလၢခံကတၢၢ် ဆၢဖိ 11 ပလၢ 18 လီၤ. Bible Knowledge Commentary အံၤန့ၣ်န့ၣ် တၢ်ဂ့ၢ်ခိၣ်သ့ၣ်တၢတမံၤအံၤန့ၣ်န့ၣ် တဲဒၣ်လၢ A Life of Service အဆၢဖိ 1 ပလၢ 10, ဒီးနီၤလီၤဝဲဒၣ် service န့ၣ်န့ၣ် တၢတမံၤန့ၣ်န့ၣ် toward Christian who has sinned ပှၤခရံာ်ဖိလၢအအိၣ်ဒီးတၢ်ဒဲးဘးအဂီၢ် အဝဲန့ၣ် ပဘၣ်ဟ့ၣ်ထီၣ်တၢ် service လီၤ. တၢ်မၤဂ့ၤတၢ်လီၤ. ဒီးခံမံၤတမံၤအံၤန့ၣ်န့ၣ် toward Christian who has burden ပှၤခရံာ်ဖိလၢအအိၣ်ဒီးအတၢ်ဝံတၢ်ယိး အဆၢဖိ 2 ပတုၤလၢ 5, ဒီးသၢခါတခါန့ၣ် toward pastor teacher ဒီးပှၤလၢအသိၣ်လိပှၤကွၢ်ပှၤအဂီၢ် အဝဲပအိၣ်ဒီးပမူပဒါ အဆၢဖိ 6 ပတုၤလၢ 9 လီၤ. ဒီးလွံၢ်ခါတခါန့ၣ် toward all men ပအိၣ်ဒီးပမူပဒါလၢပှၤခဲလၢာ်အဂီၢ် အဆၢဖိ 10 လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ် အဝဲနီၤလီၤဝဲဒ်မ့ၢ် conclusion တၢ်ကတိၤလၢခံကတၢၢ် အဆၢဖိ 11 ပတုၤလၢ 18, ဒီးနီၤဖးလီၤဝဲဒၣ်တၢတမံၤန့ၣ် Paul's autograph, autograph စီၤပီလူးကွဲးလီၤဆဲးလီၤအမံၤ အဆၢဖိ 11, ဒီးခံခါတခါန့ၣ် Paul advisories, adversaries စီၤပီလူး အတၢ်ကွၢ်ဆၢၣ်မဲာ်တၢ်ကီတၢ်ခဲယဲန့ၣ် တၢ်လၢအဘၣ်ကွၢ်ဆၢၣ်မဲာ်ဝဲသ့ၣ်တဖၣ် အဆၢဖိ 12 ပတုၤ 13, ဒီးသၢခါတခါန့ၣ် Paul's boast စီၤပီလူးအတၢ်ပာ်ထီၣ်ထီပာ်ကဖၢလၢအသး အဆၢဖိ 14 ပတုၤလၢ 16, ဒီးလွံၢ်ခါတခါန့ၣ် Paul's benediction စီၤပီလူးအတၢ်ဆိၣ်ဂ့ၤပျၢ်တၢ်န့ၣ် အဆၢဖိ 17 ပတုၤလၢ 18 အံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်မ့ၢ်ဒၣ် ယိၣ်ဝံစုညါပိာ်ခရံာ်ကျဲ, အဝဲန့ၣ် ပဘၣ်ဝံလိာ်သကိး ပဘၣ်ဝံထီၣ်ခရံာ်ထူၣ်စုညါဒီးပိာ်ခရံာ်ကျဲလီၤ. ကူၣ်တရံးသုတမၤနဲၣ်, မ်ပသုတပိာ်မူလၢအခီပညီတၢ်သိၣ်တၢ်သီတၢ်ကူၣ်တရံးအဖီလာ်တဂ့ၤအံၤန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ် တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 14 လီၤ. အဆၢဒိၣ် 6 အဆၢဖိ 14 န့ၣ် စံးဝဲဒၣ်, မ့မ့ၢ်ယဲဒၣ်အံၤ မ့တမ့ၢ်ဘၣ်လၢပကစၢ်ယ့ၣ်ၡူးခရံာ်အထူၣ်စုညါအပူၤဘၣ်ဒီး, မ်ယသုတပာ်ယသးကဖၢလၢလၢတၢ်နီတမံၤတဂ့ၤ. အခီပညီန့ၣ်န့ၣ် ပတၢ်အိၣ်မူန့ၣ် ပပာ်ပသးကဖၢလၢသ့ သ့ဒၣ်ထဲလၢခရံာ်အထူၣ်စုညါအပူၤလီၤ. မ်ယသုတပာ်ကဖၢလၢယသးလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ ဟီၣ်ခိၣ်ဘၣ်တၢ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီယၤလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အခီပညီန့ၣ်န့ၣ် ထူၣ်စုညါန့ၣ်အိၣ်ဒီးအလဲၤအက့ၤလီၤ. ထီၣ်ဆူမူခိၣ် ထီၣ်ဆူ ဆဲးလီၤအသးဆူဟီၣ်ခိၣ်ဒီးယူာ်ထီၣ်အသးဆူအကပၤ, အဃိသတးန့ၣ်န့ၣ်ဒီး ခရံာ်ပျၢ်ထီအသးလၢပဂီၢ်, ပကစၢ်သးဘိယ့ၣ်ၡူးခရံာ်ဟဲလီၤဒီးပျၢ်ထီအသး, ဝဲစ့ၢ်ကီးန့ၣ် ပဘၣ်ပျၢ်ထီပသးဃုာ်ဒီးခရံာ်, ဒီးပဘၣ်ပျၢ်ထီပသးလၢဟီၣ်ခိၣ်အဂီၢ်, အဝဲစ့ၢ်န့ၣ်တၢ်လၢအလဲၤအသး, အဝဲန့ၣ် horizontal, အဝဲန့ၣ် vertical, ပကစၢ်သးဘိယ့ၣ်ၡူးခရံာ်ဟဲလီၤ, ဒီးပျၢ်ထီအသး, ဒီးပဘၣ်ပျၢ်ထီဃုာ်ပသးဒီးပကစၢ်သးဘိယ့ၣ်ၡူးခရံာ် လၢဟီၣ်ခိၣ်ဒီတဘ့ၣ်ညါအဂီၢ်, လၢပကအိၣ်မူလၢဟီၣ်ခိၣ်အတၢ်သးခုကစီၣ်အဂီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ယိးထူၣ်စုညါ, ယိးထီၣ်ထူၣ်စုညါမ့ၢ်ကဲ, တၢ်တ့အသီ နမ့ၢ်နဲၣ်, ထူၣ်စုညါန့ၣ် ပယိးအီၤမ့ၢ်ကဲအဃိသတးန့ၣ်န့ၣ်ဒီး ပကဲထီၣ်တၢ်ဘၣ်တ့အသီအံၤန့ၣ်လီၤ. အဝဲပမ့ၢ်ယိးထူၣ်စုညါမ့ၢ်တကဲဒံးအဃိသတးန့ၣ်န့ၣ်ဒီး ပအိၣ်ဒံးဒၣ်လၢဒၣ်တၢ်အိၣ်မူအလီၢ်လံၤအပူၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် ပယိးထူၣ်စုညါမ့ၢ်ကဲဒီး ပှၤတဂၤမ့ၢ်အိၣ်လၢခရံာ်အပူၤ, ခရံာ်အပူၤန့ၣ် ပတဲအီၤညီ ဘၣ်ဆၣ်က့န့ၣ်ဒီး ပှၤလၢအပိာ်ခရံာ်အခံန့ၣ်န့ၣ် မ်အယိးထူၣ်စုညါဒၣ်ဝဲတက့ၢ်အီၤန့ၣ်အိၣ်ဒံးအဃိသတးန့ၣ်န့ၣ်ဒီး တုၤနပိာ်ခရံာ်အခံ ဒီးနအိၣ်လၢခရံာ်အပူၤန့ၣ် အဝဲန့ၣ်နအိၣ်ဒၣ်လၢဒၣ် တၢ်ယိးထူၣ်စုညါအကျဲအပူၤအံၤန့ၣ်လီၤ. အဃိသတးန့ၣ် ပမၤတၢ်ကတိၤလၢညါန့ၣ်န့ၣ် ယိးထီၣ်ထူၣ်စုညါမ့ၢ်ကဲ, တၢ်တ့အသီနမ့ၢ်နဲၣ်, ဟ့ၣ်ထီၣ်ထူၣ်စုညါ ယိးထီၣ်ထူၣ်စုညါအံၤန့ၣ်လီၤ. အဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ် လီၤမၢ်ပစီ ဝံဃၢဂီၤ ပှၤလၢအလီၤမၢ်, ဒီးပှၤလၢအအိၣ်လၢတၢ်လ့ပစီ, ဒီးပှၤလၢအအိၣ်လၢတၢ်ဝံဃၢအဂီၢ်န့ၣ် ပိာ်ခရံာ်မၤလိာ်လၢပှဲၤထီၣ်, အခီပဘၣ်ပိာ်ကစၢ်ယ့ၣ်ၡူးခရံာ်အကျဲ, ဒီးပဘၣ်ဝံလိာ်သကိးပတၢ်ဝံတၢ်ယိးသ့ၣ်တဖၣ်နီၤ. အဃိသတး လီၤမၢ်ပစီဝံဃၢဂီၤပိာ်ခရံာ် နမ့ၢ်ပိာ်ခရံာ်အခံ ဒီးနမ့ၢ်တိၢ်န့ၢ်ခရံာ်အတၢ်မၤလိာ်န့ၣ် အဝဲတၢ်ခဲလၢာ်ကလၢပှဲၤထီၣ်လီၤ. အဃိသတးန့ၣ်န့ၣ်ဒီး Good News for Bible အညါပူၤန့ၣ် အဝဲသ့ၣ်ပာ်လီၤတံၢ်ဃာ်ဒၣ် တ့လီၤတံၢ်ဃာ်တၢ်ဂီၤဖိန့ၣ်နီၤ, ပှၤလၢအမဲာ်ညါတဂၤန့ၣ် ယိးတံၢ်ဃာ်တၢ်ဝံ, ဒီးပှၤလၢအလီၢ်ဆံတဂၤန့ၣ်န့ၣ် အစုတခီန့ၣ် ဆီၣ်ထီၣ်ပှၤလၢအမဲာ်ညါတဂၤအတၢ်ဝံအီၤလီၤ. အဝဲဘၣ်ဝံအီၤလီၤ. ပှၤလၢအလီၢ်ဆံတဂၤန့ၣ် ဟဲပိာ်ထီၣ်အဆံစ့ၢ်မီၤန့ၣ်ဒီး ဘၣ်ယိးအတၢ်ဝံအတဂၤစ့ၢ်မီၤန့ၣ် ဆီၣ်ထီၣ်ဝဲအစုထွဲဒီးပှၤလဲၤသကိးတၢ်ဒ်န့ၣ်န့ၣ်နီၤ. အခီပညီန့ၣ် ပဘၣ်ဝံလိာ်သကိးပတၢ်ဝံတၢ်ယိးအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. အဆၢဖိ 1 ပတုၤလၢ 5 လီၤ. အဆၢဒိၣ် 6 အဆၢဖိ 1 ပတုၤလၢ 5, ပုၢ်သ့ၣ်ဝဲၢ်သ့ၣ်ဧၢ, ပှၤကညီတဂၤမ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး အဝဲအံၤန့ၣ်န့ၣ် မ့ၢ်အိၣ်လၢတၢ်ဒဲးဘးတၢ်လီၤကမၣ်အပူၤတမံၤမံၤဒီး သုဝဲလၢအဘၣ်ဃးဒီးသးန့ၣ် ဝံၤဆၢထၢၣ်အီၤ, အိၣ်ဒီးသုစူၢ်သုစးဆူ ဒီးကွၢ်လီၤနသးဒၣ်နဲ ဒ်သိးနသုတဘၣ်တၢ်လ့ပစီတဂ့ၤန့ၣ်စ့ၢ်ကီးတက့ၢ်. အခီပညီ ဘၣ်မနုၤယကဘၣ်ဝံဆၢပှၤတဂၤလဲၣ်, တၢ်တဘၣ်ဃးဒီးယၤမနုၤမးန့ၣ်, တမ့ၢ်ယဘူးတံၢ်ယဆွေမျိုး တၢ်လၢအတၢ်အၢဒၣ်ဝဲမၤဒၣ်ဝဲယဘၣ်မၤ, အဝဲတဘျီတခီၣ်န့ၣ် ပဝံဆၢပှၤတၢ်ဝံတၢ်ယိးဒီးပလီၤဘၣ်ဆူ တၢ်လ့ပစီအပူၤ လၢအခီပညီန့ၣ်န့ၣ်ဒီး ပတအဲၣ်ဒိးမၤထွဲက့ၤတၢ်ခံနီၤ, ယသရၣ်ယူဒၤသၣ် အဝဲအိၣ်ဒၣ်လၢဒၣ် အခီပညီန့ၣ် ကီၢ်အမဲရကၤအပူၤလီၤ. ဘၣ်ဆၣ်က့န့ၣ်ဒီး အဝဲဒၣ်ဟဲဝဲ, ဒီးပှၤတဲအီၤ ပှၤသးစၢ်ဧၢ, ကစၢ်ယွၤမ့ၢ်အဲၣ်ဒိး အုၣ်က့ၤခီၣ်က့ၤမၤစၢၤပှၤလၢပီၣ်လဲၣ်, ကစၢ်ယွၤန့ၣ် အစိကမီၤအိၣ် ကမၤဒၣ်အတၢ်ဒၣ်ဝဲလီၤ, တလိၣ်နလဲၤမၤဘၣ်. အဃိသတးန့ၣ်န့ၣ်ဒီး ပှၤကဆှၢလီၤ missionary နီၤ. အဃိသတးန့ၣ်န့ၣ်ဒီး ဖဲသရၣ်ယူဒၤသၣ်ကဟဲန့ၣ် ပှၤတဲအီၤစ့ၢ်ကီးလၢ နသးလဲၤဖီၣ်မၤမနုၤထိၣ်ဒ့ၣ်ထံသ့ၣ်တဖၣ်လၢအိၣ်လၢ အခီပညီန့ၣ် ပှၢ်ပူၤလဲၣ်. ထိၣ်ဒ့ၣ်လၢကရၢၢ်ညါပူၤလၢအဟးဖျိးကဲန့ၣ် အိၣ်အါကံလီၤ. ဖီၣ်စ့ၢ်ကီး အခီပညီတၢ်အိၣ်ဖှိၣ်ဖိလၢကီၢ်အမဲရကၤပူၤလၢအဟးဖျိးပျဲအိၣ် လူၤချုးန့ၢ်ပှၤကဲန့ၣ် တဘၣ်လဲၤမၤတံာ်တာ်နသးလၢပှၤလၢ ထံဂၤကီၢ်ဂၤလၢတဘၣ်ဃူဘၣ်ဃးအဃိသတးန့ၣ် တဘျီတခီၣ်န့ၣ် ပအဲၣ်ဒိးဝံဆၢပှၤတၢ်ဝံတၢ်ယိးဒီးတၢ်လ့ပစီကဲန့ၣ်အိၣ်ဒီးပှၤလီၤ. အဝဲအဃိသတးန့ၣ် ကွၢ်လီၤလၢသုသး ဒ်သိးနသုတဘၣ်တၢ်လ့ပစီတဂ့ၤန့ၣ်စ့ၢ်ကီးတက့ၢ်. ဝံလိာ်သုတၢ်ဝံဃၢသကိးသကိး ဒီးမၤလၢထီၣ်ပှဲၤထီၣ်ခရံာ်အတၢ်သိၣ်တၢ်သီဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ဝဲလၢတၢ်အိၣ်ဖှိၣ်အတၢ်သိၣ်တၢ်သီ သးခုဃုာ်ဒီးပှၤလၢအသးခု, သးအုးဃုာ်ဒီးပှၤလၢအသးအုးန့ၣ်အိၣ်ဝဲဒၣ်န့ၣ်လီၤ. အဆၢဖိ 3 န့ၣ်စံးဝဲဒၣ်, အဂ့ၢ်ဒ်အံၤ, ပှၤလၢအတမ့ၢ်ဘၣ်တၢ်နီတမံၤဘၣ်, မ့ၢ်ဆိကမိၣ်လၢအမ့ၢ်တၢ်ထဲအံၤထဲနံၤဒီး မ့ၢ်အလီလီၤအသးလီၤ. အခီပညီန့ၣ် ပတမၤတၢ်နီတမံၤဒံး, ဒီးပဆိကမိၣ်လီၤပသးလၢပဘၣ်မၤတၢ်အါကဲၣ်ဆိး, ဒ်န့ၣ်စါယဲအိၣ်န့ၣ်လီၤ. မ့ၢ်အလီလီၤအသးလီၤ. အဆၢဖိ 4 အံၤန့ၣ် ဘၣ်ဆၣ်ဒီး မ်ပှၤပစီကွၢ်အတၢ်မၤဒၣ်ဝဲကိးဂၤဒဲးတက့ၢ်. အဝဲအံၤန့ၣ် ပတဲဒၣ်လၢ consideration function န့ၣ်လီၤ. အဝဲနကဘၣ်ပစီလီၤက့ၤနသး, နကဲထီၣ်ပှၤခရံာ်ဖိထဲ နတမၤလိဘၣ်လံာ်စီဆှံ တဆၢဒိၣ်တဆၢဒိၣ်, အဝဲဆၢန့ၣ် အခဲအံၤန့ၣ် ပမၤလိသကိးန့ၣ်လီၤ. အခီပညီန့ၣ်န့ၣ် ပသံကွၢ်လီၤက့ၤပသး ကိးကဲၣ်ဆိးဧါ. အခီပညီန့ၣ်န့ၣ် ပနၢ်ပၢၢ်တသ့တထီၣ်ဘးယဲၢ်ဒီး ခဲအံၤပမၤသကိး, အဃိသတးန့ၣ် ပဘၣ်သံကွၢ်သံဒိးလီၤက့ၤပသး, ပစီကွၢ်ပတၢ်မၤဒၣ်ကိးဂၤဒဲးတက့ၢ်. တနံၤတစု ကအိၣ်ဒီးတၢ်သးခုလၢကစၢ်ဒၣ်ဝဲတဂၤဃီအဂ့ၢ်, ဒီးတမ့ၢ်ဘၣ်လၢပှၤဂၤအဂ့ၢ်ဘၣ်. အဂ့ၢ်ဒ်အံၤ, ဘၣ်ဝံအတၢ်ဝံဒၣ်ဝဲကိးဂၤဒဲးလီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် သးတၢ်ချံဂ့ၤမဲထီၣ်သး, တၢ်လၢသးအတၢ်ချံန့ၣ်န့ၣ် အဝဲန့ၣ်ဂ့ၤဒီးမဲထီၣ်လီၤ. အခီပညီန့ၣ်န့ၣ် မ့ၢ်လီၤဘၣ်လၢတၢ်ဆူၣ်ကျါဒီးမဲလီၤ, ဘၣ်ဆၣ်က့တၢ်ဆူၣ်အံၤန့ၣ်ဒိၣ်ဒီးခဲဘၢလီၤ. မ့ၢ်လီၤဘၣ်လၢဟီၣ်ခိၣ်ကၠါအလီၢ်ဒီးမဲအီၤလီၤ. မ်လၢပှၤမ့ၢ်ခါထီၣ်ခါလီၤဒ်ဒီးမဲတသ့အီၤနီၤ, လီၤဘၣ်လၢဟီၣ်ခိၣ်အဂ့ၤဒီးမဲထီၣ်နီၤ. အဃိသတးန့ၣ် သးတၢ်ချံဂ့ၤမဲထီၣ်သး ကတီၢ်မၤဂ့ၤပှၤနာ်တၢ်. အဃိသတးန့ၣ် မ့ၢ်ဆၢကတီၢ်လၢပကဘၣ်မၤဂ့ၤ အခီပညီန့ၣ်န့ၣ် ပှၤလၢအနာ်တၢ်သ့ၣ်တဖၣ်အံၤန့ၣ်လီၤ. တၢ်အကလုၢ်ကထါလၢအဘၣ်ဖှံလီၤအီၤ လီၤဘၣ်လၢဟီၣ်ခိၣ်အဂ့ၤန့ၣ် မဲထီၣ်ဒီးသၣ်ထီၣ်လီၤ. ဖဲပအိၣ်ဒီးတၢ်ဆၢကတီၢ်န့ၣ်န့ၣ် မ်ပမၤဂ့ၤပှၤခဲလၢာ် ဒီးလီၤဆီဒၣ်တၢ်လၢပှၤလၢအစူၢ်က့ၤနာ်က့ၤတၢ်တဖၣ်အကျါအံၤန့ၣ်တက့ၢ်. အဝဲအံၤန့ၣ်မ့ၢ်ဖဲအဆၢဖိ 6 ပလၢ 10 လီၤ. ဒီးပှၤလၢအဘၣ်တၢ်သိၣ်လိအီၤ, ဒီးပှၤလၢအဘၣ်တၢ်သိၣ်လိအီၤလၢတၢ်အကလုၢ်ကထါန့ၣ်, အဝဲတၢ်အကလုၢ်ကထါန့ၣ် နမ့ၢ်ဖှံလီၤအီၤန့ၣ်သးလီၤ. တၢ်ကလုၢ်ကထါန့ၣ် မ်အဟ့ၣ်တၢ်အဂ့ၤတဖၣ်ခဲလၢာ်ဒီးပှၤလၢအသိၣ်လိအီၤတဂၤန့ၣ်တက့ၢ်. အဝဲအံၤန့ၣ်န့ၣ် အခီပညီန့ၣ်န့ၣ် toward pastor teacher န့ၣ်လီၤ. A life service toward ပှၤ အခီပညီ နသိၣ် ပှၤသိၣ်လိနၤ နမၤန့ၢ်တၢ်အကလုၢ်ကထါ တၢ်မ့ၢ်တၢ်တီ အဝဲနဘၣ်သိၣ်လိကဒီးက့ၤပှၤမ့ၢ်လီၤန့ၣ်. အဃိသတးန့ၣ် တဲဒၣ်လၢ မ်အသိၣ်လိအီၤတဂၤန့ၣ်တက့ၢ်. တၢ်အဂ့ၤတဖၣ်ခဲလၢာ်ဒီးပှၤလၢအသိၣ်လိအီၤတဂၤန့ၣ်တက့ၢ်. သုတလီလီၤသုသးတဂ့ၤ, ယွၤတတူၢ်လိာ်ဘၣ်တၢ်တရီတပါဘၣ်. ကယဲၢ်တၢ်လၢပှၤကညီဖှံဝဲတမံၤမံၤန့ၣ် ကကူၣ်အဝဲန့ၣ်စ့ၢ်ကီးလီၤ. အဂ့ၢ်ဒ်အံၤ, ပှၤလၢအဖှံတၢ်ဘၣ်ဃးဒီးအညၣ်ဒၣ်ဝဲန့ၣ် ကကူၣ်တၢ်အုၣ်သံဘၣ်ဃးဒီးအညၣ်န့ၣ်လီၤ. အခီပညီန့ၣ်န့ၣ် သ့ၣ်ညါခီပတဲဝံၤလံ, တၢ်ဖံးတၢ်ညၣ်န့ၣ် အဝဲတၢ်မၤကမၣ်ဘှံးကမၣ်ခွါ, တၢ်အဲၣ်တလ့အဲၣ်တဘီ, အဝဲတၢ်ဒုးတၢ်ယၤတၢ်, နမ့ၢ်ဒုးတၢ်ဒီးပှၤကဒုးနၤလီၤ. နမ့ၢ်ဖီၣ်နးဒီးပှၤကဖီၣ်နးလၢနဂီၢ်လီၤ. တၢ်လၢနဖှံန့ၣ် နကကူၣ်ဘၣ်က့ၤ ဘၣ်ဃးဒီးတၢ်ဖံးတၢ်ညၣ်န့ၣ်, ဒီးပှၤလၢအဖှံတၢ်ဘၣ်ဃးဒီးသးန့ၣ် ကကူၣ်တၢ်မူအထူအယိာ်ဘၣ်ဃးဒီးသးန့ၣ်လီၤ. ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤမုၢ်လါဘၣ်ဒီး ပကူၣ်တၢ်န့ၣ်လီၤ. အခီပညီန့ၣ် တၢ်လၢ တၢ်ဖှံလီၤတၢ်ဒီးတၢ်ကူၣ်က့ၤတၢ်အကတီၢ်ဝဲန့ၣ်န့ၣ် ယံာ်ဝဲဒၣ်စရီလီၤ. အခီပညီန့ၣ် နဘၣ်ခီအီၤ ဒ်သိးဒီး ကမဲထီၣ် ကဒိၣ်ထီၣ် ကသၣ်ထီၣ် ဒီးပသုတလီၤဘှံးလီၤတီၤ လၢတၢ်ဆၢကတီၢ်အယံာ်အဖီခိၣ်အံၤန့ၣ်တဂ့ၤ. မၤသးဒ်န့ၣ်ဒီး ဖဲပအိၣ်ဒီးအဆၢကတီၢ်န့ၣ် မ်ပမၤဂ့ၤတၢ်လၢပှၤကညီကိးဂၤဒဲးတက့ၢ်. ဘၣ်ဆၣ်ဒီးအါတက့ၢ်လၢ ပှၤစူၢ်က့ၤနာ်က့ၤတၢ်အဟံၣ်လီၤ. အဝဲအံၤန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ်န့ၣ် ကွဲးန့ၢ်သုလၢစုဒၣ်ယဲ, ဆံးဒိၣ်, ဒိၣ်ဆံးဒိၣ်န့ၣ်ကွၢ်သုဝဲ. အခီပညီန့ၣ် စီၤပီလူးန့ၣ် ကွဲးတၢ်လၢအစုဒၣ်ဝဲ, အဝဲပှၤန့ၣ်န့ၣ် အခီပညီန့ၣ်န့ၣ် ဒ်သိးဒီးပှၤလၢအမံၤဟူသၣ်ဖျါဆဲန့ၣ်န့ၣ် အဝဲသ့ၣ်ကွဲးတၢ်ဒီးပှၤဒိလီၤအီၤ, လၢအခီပညီန့ၣ် print လီၤဒီးပှၤထုးလီၤလံာ်တဘ့ၣ်တဘ့ၣ်, ဘၣ်ဆၣ်က့န့ၣ်ဒီး ပှၤအဲၣ်ဒိးဒံး အခီပညီန့ၣ် ပှၤလၢအကွဲးလံာ်တဂၤ က sign လီၤဝဲဒၣ်, အဝဲအကွဲးလံာ်လၢအစုဒၣ်ဝဲန့ၣ် ပှၤအဲၣ်ဒိး, ဒီးဖဲပလဲၤမၤလိတၢ်အခါန့ၣ် ပှၤတဝီၤန့ၣ်န့ၣ် ဟဲမံဒီးလၢ ပအိၣ်တၢ် ပ ဆောင် အကပၤ, ကျဲအလိၤန့ၣ် မံနီၤဝဲတဘျီဃီဒီးတဂၤတဂၤ, အဝဲန့ၣ်ဘၣ်မနုၤအဃိသတးန့ၣ် အဲၣ်ဒိးဝဲဒၣ်ပှၤတဂၤန့ၣ် လၢ bookstore တဖျၢၣ်န့ၣ်န့ၣ် အဝဲဒၣ်ကဟဲဒီးက sign ဝဲဒၣ်, ခဲမုၢ်ဆ့ၣ်ဂီၤခီမးပှၤကဟဲလီၤ, 9 နၣ်ရံၣ် 9 နၣ်ရံၣ် ပှၤဘၣ်ဆၣ် အဝဲသ့ၣ်ဘၣ်ခိးဝဲဒၣ်သီတနၤကျၢၤ, အဲၣ်ဒိးဝဲဒၣ်ပှၤကွဲးလံာ်အနီၢ်ကစၢ်ဒၣ်ဝဲအ signature န့ၣ်လီၤ. အဃိသတးန့ၣ် စီၤပီလူးကွဲးန့ၢ်ပှၤ ဒီးစီၤပီလူးကွဲးတၢ်လၢအစုဒၣ်ဝဲလီၤ. အဃိသတးန့ၣ်န့ၣ် ပဘၣ် အဝဲအံၤန့ၣ်န့ၣ် ပကကွၢ်တဘျီ ဒီးပကပာ်ဒိၣ်တဘျီ ပာ်လုၢ်ပာ်ပှ့ၤတဘျီ, အဝဲအံၤန့ၣ်မ့ၢ်ဖဲအဆၢဖိ 11 လီၤ. ယကွဲးန့ၢ်သုလၢယစုဒၣ်ယဲ လၢလံာ်အဖျၢၣ်ဆံးဒိၣ်ဆံးဒိၣ်န့ၣ် ကွၢ်သုဝဲတက့ၢ်. ပာ်လုၢ်ပာ်ပှ့ၤတဘျီ, တိၢ်န့ၢ်ဖံးဃာ်တဘျီ, ဒီးအခီပညီ မူထွဲပိာ်ထွဲအီၤတဘျီ, အဝဲအံၤန့ၣ် စီၤပီလူးအဲၣ်ဒိးတဲတၢ်ဝဲန့ၣ်လီၤ. ဒီးတၢ်မၤလိလွံၢ်မံၤတမံၤန့ၣ် ဖံးညၣ်မၢဆူၣ်ဘျိးတရံး, အဝဲန့ၣ် တၢ်ဖံးတၢ်ညၣ်န့ၣ် အဝဲန့ၣ်ကမၢဆူၣ်နၤဒ်သိးဒီး အခီပညီန့ၣ် ပှၤလၢအခီပညီအသိၣ်လိယဲလၢပှၤကပိာ်ထွဲတၢ်သိၣ်တၢ်သီ ကမၢဆူၣ်နၤ, ဒ်သိးနကဒိးတၢ်ကူၣ်တရံးဒီး တ့သီပျၢ်ထီဃုာ်ဒီးခရံာ်အံၤန့ၣ်လီၤ. အဆၢဖိ 12 ပလၢ 15 လီၤ. ဖဲဒၣ်ပှၤလၢအဆၢန့ၢ်အလၤကပီၤ လၢတၢ်ဖံးတၢ်ညၣ်အပူၤန့ၣ် မ့ၢ်ထဲလၢအသုတဒိးဘၣ် တၢ်မၤအၢမၤသီလၢခရံာ်အထူၣ်စုညါတဂ့ၤ, တဂ့ၤဒီး မၢဆူၣ်သုဒိးတၢ်ကူၣ်တရံးလီၤ. အခီပညီန့ၣ်န့ၣ် ပှၤတဆၢန့ၢ်အီၤန့ၣ်န့ၣ်ဒီး မၢဆူၣ်ပှၤလၢကဒိးတၢ်ကူၣ်တရံးလီၤ. အဂ့ၢ်ဒ်အံၤ, ပှၤလၢအဒိးတၢ်ကူၣ်တရံးတဖၣ်န့ၣ် တထိၣ်န့ၢ်ဘၣ်တၢ်သိၣ်တၢ်သီလၢအဘၣ်ကစၢ်ဒၣ်ဝဲဘၣ်. မ့ၢ်ဒ်သိးအကပာ်သးကဖၢလၢလၢသုဖံးသုညၣ်အဃိဒီး မၢသုဒိးတၢ်ကူၣ်တရံးလီၤ. မ့မ့ၢ်ယဲဒၣ်အံၤ, မ့တမ့ၢ်ဘၣ်လၢကစၢ်ယ့ၣ်ၡူးခရံာ်အထူၣ်စုညါအပူၤဘၣ်ဒီး, မ်သုတပာ်သးကဖၢလၢလၢတၢ်နီတမံၤတဂ့ၤ. လၢအဝဲန့ၣ်အဃိ, ဟီၣ်ခိၣ်ဘၣ်ပျၢ်ထီဝဲလၢထူၣ်စုညါအလိၤလၢယဂီၢ်, ဒီးယဘၣ်တၢ်ပျၢ်ထီညါလၢထူၣ်စုညါအလိၤလၢဟီၣ်ခိၣ်အဂီၢ်လီၤ. အဂ့ၢ်ဒ်အံၤ, တၢ်လၢယ့ၣ်ၡူးခရံာ်အပူၤန့ၣ် တၢ်ကူၣ်တရံးမ့ၢ်ဂ့ၤ, တၢ်တဒိးတၢ်ကူၣ်တရံးမ့ၢ် တမ့ၢ်ဘၣ်တၢ်ဘၣ်, တမ့ၢ်ဘၣ်တၢ်ဘၣ်, မ့မ့ၢ်တၢ်တ့အသီန့ၣ်မ့ၢ်တၢ်လီၤ. အဃိသတး တၢ်အိၣ်လၢပကစၢ်သးဘိယ့ၣ်ၡူးခရံာ်အပူၤ လုၢ်လၢ်ထူသနူန့ၣ် တမ့ၢ်တၢ်နီၢ်နီၢ်ဘၣ်. တၢ်နီၢ်နီၢ်န့ၣ်မ့ၢ်ဒၣ် ပတၢ်အိၣ်မူလၢပကစၢ်သးဘိယ့ၣ်ၡူးခရံာ်အပူၤ လၢအမ့ၢ်တၢ်တ့အသီဒီး စီၤပီလူးစ့ၢ်ကီးတဲ ပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်တၢ်တ့အသီန့ၣ်လီၤ. အဝဲအဆၢဖိ 12 ပ 15 လီၤ. ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် မ်လၢန့ၣ် အဝဲတၢ်ဆိၣ်ဂ့ၤပျၢ်တၢ်ဒီး ယ့ၣ်ၡူးဃုဘျုးသးကညီၤ မ်လၢပကစၢ်သးဘိယ့ၣ်ၡူးခရံာ်အတၢ်ဃူတၢ်ဖိးအဘျုးအဖှိၣ်ဒီးအတၢ်သးကညီၤ စိာ်ခရံာ်ပူၤလီၤဒိးန့ၢ်အီၤ. အဝဲပှၤလၢအစိာ်ပကစၢ်သးဘိယ့ၣ်ၡူးခရံာ်အပူၤလီၤ လၢအလိၤန့ၣ်န့ၣ် ကဒိးန့ၢ်ဘၣ်ဝဲပကစၢ်သးဘိယ့ၣ်ၡူးခရံာ် အတၢ်ဃူတၢ်ဖိးအဘျုးအဖှိၣ်ဒီးအတၢ်သးကညီၤလီၤ. အဃိသတးန့ၣ် နအဲၣ်ဒိးတၢ်ဆိၣ်ဂ့ၤဆိၣ်ဝါ ဒီးနမၢပှၤဆိၣ်ဂ့ၤဆိၣ်ဝါနၤ ဘၣ်ဆၣ်က့န့ၣ် ခရံာ်အပူၤလီၤ မ့ၢ်တအိၣ်လၢနလိၤအဃိသတးန့ၣ်န့ၣ်ဒီး ယ့ၣ်ၡူးခရံာ်အဘျုးအတၢ်ဃူတၢ်ဖိးအတၢ်သူၣ်ကညီၤသးကညီၤအတၢ်ဆိၣ်ဂ့ၤဆိၣ်ဝါန့ၣ် တဘၣ်နၤဘၣ်အံၤန့ၣ်လီၤ. အဃိသတးပတဲလၢ ယ့ၣ်ၡူးဃုဘျုးသးကညီၤ စိာ်ခရံာ်ပူၤလီၤ ဒိးန့ၢ်အီၤအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပလၢ 18 လီၤ. ဖဲဒၣ်ပှၤလၢအလဲၤဝဲဒ်တၢ်ဘျၢအသိးတဖၣ်န့ၣ် မ်တၢ်ဃူတၢ်ဖိးဒီးတၢ်သးကညီၤကအိၣ်လၢအလိၤ လၢယွၤအံၣ်စရ့လးအလိၤတက့ၢ်. အခီပညီန့ၣ် လၢကစၢ်ယွၤအလိၤအတၢ်ဃူတၢ်ဖိးအတၢ်သးကညီၤန့ၣ်န့ၣ် ကလီၤဘၣ်ဝဲဒၣ်လၢပှၤလၢအလဲၤဝဲလၢတၢ်ဘျၢစ့ၢ်လၢ အခီပညီန့ၣ်န့ၣ် တၢ်ဘျုးတၢ်ဖှိၣ်အပူၤန့ၣ်ဒီး တမ့ၢ်လၢတၢ်သိၣ်တၢ်သီအပူၤဘၣ်. တုၤဆူညါသုတမၤတံာ်တာ်ယၤနီတဂၤတဂ့ၤ. အခီပညီန့ၣ်န့ၣ် စီၤပီလူးဒုးဒီးသိၣ်လိသီလိအဝဲသ့ၣ်လၢာ်လၢာ်ဆ့ဆ့ဒီး မၤတံာ်တာ်လံယၤတဂ့ၤ. အဂ့ၢ်ဒ်အံၤ, စိာ် တၢ်အပူလီၢ်တဖၣ်ဘၣ်ဃးဒီးကစၢ်ယ့ၣ်ၡူးလၢနီၢ်ခိအလိၤလီၤ. ပုၢ်သ့ၣ်ဝဲၢ်သ့ၣ်ဧၢ, ကစၢ်ယ့ၣ်ၡူးခရံာ်အဘျုးအဖှိၣ်န့ၣ် မ်အအိၣ်ဒီးသုသူၣ်ကံၢ် သုသူၣ်သုသးတက့ၢ်. အၤမ့ၣ်. အဃိသတးန့ၣ်ဒီး ပစံးဘျုးကစၢ်ယွၤအဘျုးအဖှိၣ်လီၤ. ဒီးပကအိၣ်မူ ပဝဲဒၣ်လၢတၢ်ဝံလိာ်သကိး ပတၢ်ဝံတၢ်ယိးတဂၤဒီးတဂၤ, ဒီးပဘၣ်တၢ်ပျၢ်ထီပှၤ လၢပကစၢ်သးဘိယ့ၣ်ၡူးခရံာ်အထူၣ်စုညါ, ဒီးပကအိၣ်မူဝဲဒၣ်လၢ တၢ်ပျၢ်ထီပသးလၢဟီၣ်ခိၣ်အဂီၢ် လၢဘီမုၢ်တၢ်သးခုကစီၣ် အတၢ်ဖံးတၢ်မၤအပူၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပဝဲ ကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်ယွၤဧၢ, ပစံးဘျုးက့ၤနၤလီၤ. လံာ်ကလၤတံစ့ၢ်ကီး ပမၤလိဝံၤလံဒီးတၢ်ဘျုးလီၤ. ဒီးပကအိၣ်မူလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ, ပကဝံလိာ်သကိးပတၢ်ဝံတၢ်ယိး, ပကမၤဂ့ၤမၤစၢၤလိာ်သကိးပသးဒီး မ်ပသုတလီၤဘှံးလီၤတီၤဒီး မ်ပသုတဘၣ်တၢ်လ့ပစီတဂ့ၤဒီး ပကမၤနၢၤဟီၣ်ခိၣ် ဒီးပကကဲထီၣ်တၢ်တ့အသီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ ခဲက့ၤ